Hello ဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါလၢနံၣ်သီလါသီအံၤ, တနံၤညါအံၤန့ၣ် January ထီၣ်ဝဲဒၣ် 4 သီလံ. ဒီးခဲအံၤန့ၣ် ယအဲၣ်ဒိးပၠးန့ၢ်ဝဲဒၣ်သု video လၢယဒိဝဲဒၣ် ဖဲလၢယက့ၤဟးဝဲဒၣ်လၢယိၤကီၢ်ဆၢကတီၢ်, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်လၢယလဲၤဟးဝဲဒၣ်လၢမဲာ်လါဒဲကဝီၤနီၤ ဘဲကျိးတဲဝဲ. အဃိသတးန့ၣ် ဒီပုၢ်ဝဲၢ်လၢအအိၣ်ဟဲလၢဘဲကျိးသ့ၣ်တဖၣ်လၢ အတက့ၤတုၤဘၣ်လၢအဝဲန့ၣ် ဒဲကဝီၤပူၤဘၣ်ဖးယံာ်လံမ့ၢ်ဂ့ၤ, အအိၣ်သ့ၣ်နီၣ်ဘၣ်ဝဲဒၣ်ဒဲကဝီၤပူၤသ့ၣ်တဖၣ်မ့ၢ်ဂ့ၤနီၤ, video ဝဲအံၤန့ၣ် ကမ့ၢ်ဝဲဒၣ်တၢ်လီၢ်ဖဲလဲၣ်နီၤ, နမ့ၢ်အိၣ်ဘၣ်လၢအဝဲန့ၣ် ဘဲကျိးဒဲကဝီၤန့ၣ် ကမ့ၢ်ဝဲဒၣ်ကဝီၤဒဲအ section ဖဲလဲၣ်နီၤ, ဒီးပှၤသ့ၣ်တဖၣ်အံၤန့ၣ် သုသ့ၣ်ညါစ့ၢ်ဧါနီၤ, comment လၢအဖီလာ်. အဃိသတးန့ၣ် ယကပၠးန့ၢ်ဝဲဒၣ်သု video လၢယ record ပာ်ဝဲဒၣ် ဖဲလၢယက့ၤဟးဘဲကျိးဆၢကတီၢ်န့ၣ်လီၤ. ဖဲအံၤ ပဟဲက့ၤတုၤလၢအဝဲန့ၣ် ဘဲကျိးဒဲကဝီၤပူၤလံ. န့ၣ်နထံၣ်ဧါ, ကၠီဝဲဖီဒုးအီၣ်ပှၤမံၤမး ပကလဲၤအီၣ်မံၤ, ကၠီ တဲပၠးနမံၤထံၣ်ဧါ. ယမံၤပှၤကိးယၤလၢသ့အ့, တနီၤကိးလၢကၠီဒ့. ကၠီဒ့နီၤ, အိၣ်ဒဲကဝီၤပူၤဖးယံာ်လံနီၤ. 27 နံၣ်. ဟ့ၣ် 27 နံၣ်နီၤ. နကယွၤဒိဘၣ်. မ့ၢ်အီၤ, ဘၣ်လီၤ. ဘၣ်လၢယလဲၤထဲလၢလၢအဝဲဘီကီး. နလဲၤမၤဖံးအီၣ်မၤအီၣ်ကန့ၣ်မး, လဲၤဖံးအီၣ်မၤအီၣ်ဖဲန့ၣ်. လဲၤဖံးအီၣ်မၤအီၣ်ဖဲန့ၣ်. က့ၤလၢအိၣ်နွံလါလီၤ ဟဲက့ၤကဒါ, ဟဲက့ၤလၢ အိၣ်တီအိၣ်တီတုၤဂၤ. မ့ၢ်, မ့ၢ်ကဒီပုၢ်ဝဲၢ်လဲၤလၢကီၢ်ချၢဘၣ်. ဒီပုၢ်ဝဲၢ်လဲၤတဂၤ, လဲၤတဂၤ, လဲၤအိၣ်အမဲရကၤလီၤ. အိၣ်အမဲရကၤ Minnesota. အံၤပကလဲၤအီၣ်မ့ၢ်, ဖိသၣ်သ့ၣ်လိာ်ကွဲ. အဝဲအံၤသီခါဖၠၣ်. အံၤမး, ယန့ၣ်သုဟံၣ်ဃီသုနီၣ်ဘၣ်ဒံးဧါ, ပှၤလၢအိၣ်လၢဘဲကျိးဆၢန့ၣ်, လၢသုလဲၤတုၤလၢကီၢ်ချၢန့ၣ် သုသ့ၣ်နီၣ်ဘၣ်ဘဲကျိးလၢၤဘၣ်ဟီ, ဟဲက့ၤဟးထံၣ်လၢအံၤ, တၢ်လီၢ်တၢ်ကျဲဝဲအံၤန့ၣ် ပှၤလၢအအိၣ်ဘူးတ့ၢ်ဒ်သ့ၣ်ညါဝဲလီၤ. တၢ်ဒိးခိၣ်လၢသီခါဖၠၣ်အံၤန့ၣ် ကွၢ်လ့ကစၢၢ် လၢတၢ်ဖီခိၣ်န့ၣ်, ထီၣ်လၢဝဲန့ၣ်တၢ်ဒိးခိၣ်န့ၣ်, မူခိၣ်စူၤဝဲ, တၢ်ယီၤခံသီသၢသီ, တၢ်မ့ၢ်ယီၤတပ့, နအိၣ်ညါညါဒွးဘၣ်လၢ, ထီၣ်မ့ၢ်ခိၣ်တကံဒိ. ဟဲက့ၤထီၣ်လၢတၢ်ဒိးခိၣ်ဖဲ, တၢ်ကိၢ်, ကပၢၤလီၤမး ပှၤအိၣ်ဖဲအံၤ ပှၤဟးဒ်အ့စ့လီၤ, ပှၤမၤထံၣ်ပှၤန့ၣ်ခးလၢာ်ကၠီလံ လဲၤကတုၤလီၤ လဲၤလၢကၠီဝဲဟံၣ်ကတုၤလီၤ. နနဟံၣ်အိၣ်လၢညါဖဲလဲၣ်မုၢ်လ့, အီနဟံၣ်ဖဲန့ၣ်ဧါ. ဘၣ်လီၤဘၣ်လီၤတလိၣ်ဘၣ်, ကျၢၤဘၣ်စၢၤလံတၢ်ဒုးအံၤန့ၣ်, လံအံၤနီၤ, နံၤလၢအဂ့ၤမုၢ်ဧါ. လၢအံၤဝဲအီထံအလီၢ်, အိၣ်ဆူၣ်အိၣ်ချ့, မ့ၢ်ဒ်လဲၣ်တၢ်ဒိးဧါ, နံၤလၢအဂ့ၤ နံၤလၢအဂ့ၤ, မ့ၢ်ဧါ, ဆၣ်ဖိပံာ်လၢအံၤ ဆၣ်ဖိပံာ်အံၤ, အိၣ်ဆူၣ်အိၣ်ချ့ဧါဖံ, အိၣ်က ၣ်အံၤနီၤ. လၢအံၤ ပဟဲတုၤလၢကၠီဝဲအံၤဟံၣ်လံ, ဆၣ်ဖိပံာ်, နီၢ်ဘၣ်လၢဘုၣ်အီၣ်ဆီလၢညါဒီး, ခံဂၤ ဟးဃၢၤဆၢန့ၣ် လဲၤလၢန့ၣ်သိးလၢန့ၣ်သိး, ပဟဲက့ၤဝဲန့ၣ်သၢဂၤ, လွံၢ်ဂၤယဲၢ်ဂၤခဲလၢာ်နီၢ်ကီၢ်. ဒၢးဘၣ်ဒီးဒၢးဝဲ ကၢ်အံၤလီၤဒီး ပအိၣ်လၢညါခါနာ်က့ ကၢ်အံၤလီၤမး မ့ၢ်. မ့ၢ်မ့ၢ်, နမါအံၤကၠီ, ပှၤဒ်ဝါကဆှီမၤဝဲဒၣ်. Baby မ့ၢ်ဘှဲဘှဲန့ၣ်, ပိာ်မုၣ်အပိာ်ခွါ, ဒ်သိးသိးလီၤ, မ့ၢ်, ဒီးပှၤသ့ၣ်မုၣ်လၢတၢ်ဖီလာ်, မံလၢဖဲအံၤတဂၤဒံးဧါ. အံၤန့ၣ် ပဟဲက့ၤအီၣ်သကိးမံၤလံ လၢဒဲကဝီၤပူၤနီၤ, ဆီညၣ်ကသူ, ဆီလၢပှၤဘုၣ်လၢဟံၣ်န့ၣ်, အဝဲအံၤန့ၣ် ဃၢမတံၢ်, သ့ၣ်နီၣ်ဘၣ်ဒံးဧါ ဟးခူၣ်အီၤဃၢမတံၢ် ဟဲက့ၤမၤအီၣ်န့ၣ်, အဝဲအံၤမး ဒိခိၣ်ဧါ. ဖိဆံး, ဖိဆံးထံ, လၢန့ၣ်တနံၤတၢ်ခါလါ, အံၤ မုၢ်လ့ ready ဝဲဒၣ်လံ, လီၤဘဲ, လၢန့ၣ်ကၠီ, ဒီးအမါဖီဒုးအီၣ်ဝဲဒၣ်ပှၤမံၤနီၤ, န့ၣ် ပကအီၣ်လီၤ ပကအီၣ်လီၤနီၤ, နဃ့ဘါထုကဖၣ်, ဃ့ဘါထုကဖၣ်နီၤ, အိၣ်ခိးမးနီၤ, အိၣ်ခိးဒီးပကအီၣ်သကိး. ဝ့ဖံ, ဝ့မုၢ်ဂၤနီတမံၤဧါ, ထံ, ဘီၣ်ချီအံၤ ဆၢမါဒီးဒူသးချီ, အမ့ၢ်သဝ့ဖံ, အီၣ်သကိးဒီးပှၤမး, အံၤ သရၣ်မုၣ်အဟံၣ်အိၣ်ဖဲလီၤဝဲ ဟဲထီၣ်အိၣ်ကိးပှၤက့ၤလၢအံၤ, ချံကျိလီၤအဲၣ်လီၤအဲၣ်. အဝဲဒီပူၤဘျီဒီးအီၣ်တၢ်ကစၢ်မၤလီၤအီၣ်မး လၢတကစၢ်စံးကဲး, ဘဲထံဘဲမး, ယတဲသုခံဂၤဟဲနုာ်လီၤအီၣ်, အမၤဖျဲၣ်မၤဆှါမး တၢ်အီၣ်တၢ်အီဘဲဆၢ, ကိးနၤတဘျီတခီၣ်လီၤ, ပှၤဟဲက့ၤကိးနၤလံဟီဒီးနၤ, မ့ၢ်လံအံၤ, ဒီးဒ်မ့ၢ်န့ၣ် မ့ၢ်သးဂၤလၢပှၤကတဲမူးမူးအမိၢ်ယၤ, သရၣ်မုၣ်, အံၤန့ၣ်ဃၢမ့ၢ်တ့ၢ်နီၤ, သရၣ်မုၣ်, ဃၢမ့ၢ်တ့ၢ်, အီၣ်စၢ်ဝဲ, က့ၤကိးဘၣ်ဘၣ်ဒုန့ၣ်, အကၠိထီၣ်အံၤဖိခွါဒုန့ၣ် ဒီးသရၣ်မုၣ်လီၤပ့ၤညါမး, လီၤပ့ၤဘၣ်, မုၢ်တၢ်ဟဲညါ, ဟဲဒိၣ်လၢ, ဘဲမး, ဆီညၣ်ခါန့ၣ် ပျၢ်ဘဲညါလီၤ, အကစၢ်သူၣ်ဝဲဒၣ်လီၤမး, အဝဲန့ၣ် ကစၢ်ဘုၣ်ဝဲလီၤမး, ကစၢ်သူၣ်အီၤတဲ, ကစၢ်သူၣ်လဲၤကစၢ်ဘုၣ်, သူၣ်ဆီညါန့ၣ်, ကမၣ်မးလဲၣ်, ဟဲအူမုာ်ညါ, မ့ၢ်ကကပၢၤဒီးကပၢၤဒီး, အဝဲန့ၣ်, ခဲလၢာ်လီၤ, အဝဲန့ၣ် ယူၢ်ကၢ်ဃ့နီၤ, အံၤနီၤ ယူၢ်ကၢ်ဃ့, ပက try ယူၢ်ကၢ်ဃ့တကဲး, ယဟးဃုအဆီပှံၤ, အဆီပှံၤဆီဒၢလၢညါ မ့ၢ်တအီၣ်ညါဘၣ် တဲဘၣ်မ့ၢ်အီၣ်နၢ်က့ၣ်, လၢဃုာ်ဒၣ်ဝံၣ်ဒီး, နၢ်က့ၣ်ဂ့ၤအီၣ်နၢ်က့ၣ်တထူၣ်ဆၣ်လၢၤဘၣ်, ဒ်သိးတဲဆီကထီသ့ၣ် တၢ်အိၣ်တဖျၢၣ်ဒီး ပှၤသးပှၢ်မိၢ်သးအီၣ်ဒီး ပှၤသးမ့ၢ်အီၣ်သးအီၣ်မး, ယီၢ်တအီၣ်နၢ်က့ၣ်, လၢန့ၣ်ဖိသံဒိၣ်, ယမိၢ်က့ၤလံ, ယမိၢ်က့ၤလံ, အမိၢ်က့ၤကဒါလံ, ဒ်မ့ၢ်မ့ၢ်က့ၤယၤ, အမိၢ်ဟဲက့ၤက့ၤဒါလံ, ဟဲက့ၤတကုလၢ်, တဘဲကျိးဘၣ်, အကိၣ်တလါညါ, ဟဲဖဲလၢဟဲက့ၤဘၣ်ယၤဝဲက့ၤ, တၢ်ဝဲလံလိာ် ပဟဲက့ၤဝဲဒၣ်ဝဲမး, တဟဲက့ၤဝဲဒၣ်ဝဲမး, ပတဲ ပဟဲက့ၤဖဲန့ၣ်တဲဘၣ်ညီတဂ့ၤနီၤ, ပဟဲက့ၤခူသူၣ်လီၤနီၤ, ဟဲက့ၤခူသူၣ်တဲအသီၣ်ဖးဒိၣ်လီၤဒီး, အီၣ်မ့ၤဧါ, သုမ့ၢ်က့ၤလီၤလၢ, ယဖိဒိၣ်ခွါ, အီၣ်မ့ၤအီၣ်မ့ၤဘၣ်, ဒိၣ်နုာ်ဂၤတဂ့ၤဘၣ်လဲၣ်, စံၣ်တဂ့ၤဘၣ် စံၣ်တဂ့ၤဘၣ်, အီၣ်သကိးမ့ၤဧါ, မ့ၢ်ဘျါန့ၣ် ယသိၣ်လိဘၣ်နၤလၢဖဲလဲၣ်တနံၤလဲၣ် ယနီၣ်ဘၣ်နၤဝဲ ယကွၢ်နမဲာ်သးဘၣ်ဝဲ, ဖဲန့ၣ်ခါလီၤဂာ်လၢနဘီၣ်စဲးဒံးနီၤ, မ့ၢ်ဆၢကၠိမ့ၢ်ဧါ, ကွၢ်နီၣ်ဘၣ်လံ, နကစၢ်ပျဲၢ်ဖိဘီၣ်ဖိ, မ့ၢ်စှၤဒၣ်ဘၣ်လဲၣ်, မ့ၢ်စှၤဘၣ်လဲၣ်, လၢညါခါဒ်လံကျိလံကျိ, စံၣ်ဝဲလံ စံၣ်ဝဲလံ, အလံကျိဝဲ အလံကျိဝဲ, အလံကျိဝဲ, အလံကျိဝဲန့ၣ်, ဒီးအဘီၣ်ပလုာ်စဲးဖိမး, အဖံးညါအိၣ်စဲး, လီၤဂာ်လၢနညါသူထီၣ်နီၤ နမၤနၤ, နပျဲလဲၤကဲ PC သုးခိၣ်မး, သရၣ်မုၣ်ဒီးမုၢ်ဂၤ, ဒီးပှၤအိၣ်ဖဲဆဲန့ၣ် အသ့ၣ်ညါယၤကိးဂၤဒဲးဒီး, သ့ၣ်ညါယၤကိးဂၤဒဲးနီၤ, လံ, နကွၢ်စၢ်မဲာ်သးဒိၣ်တၢ်ဂ့ၤကဲနီၤ ဝဲသ့ၣ်ညါဝဲ, လံ, နဘၣ်တဲဂ့ၤသးဒီး ကသ့ၣ်ညါယၤခဲလၢာ်လီၤ နကွၢ်ယၤလၢတဘ့ၣ်ဒီး, ဒီးမုၢ်လ့ တဖျၢၣ်န့ၣ်, လဲၤအိၣ်ခူသူၣ်လဲၤန့ၣ် ဝဲကၠိဖိ, နဖုပှၢ်လံ မၤတဂ့ၤယၤလဲၣ်, နဆိပှၤခဲန့ၣ်, မုၢ်ဂၤနတဲ နကွၢ်တၢ်ကစီၣ်န့ၣ် အါကတၢၢ်မနုၤလဲၣ်, မုၢ်ဂၤတၢ်ကစီၣ်န့ၣ်, တဲဒီး, လၢပတဲပကွၢ်ဆူန့ၣ်, ပှၤ, အန့ၣ်တဲခရံာ်ဒၣ်ဝဲန့ၣ်, တကိးမုၢ်နံၤ, ဒီးပတသ့ၣ်ညါပယီၤကျိာ်မးတကွၢ်, ကွၢ်လၢဝဲ, လၢပယီၤတကွၢ်ဘၣ်, ယကွၢ်လၢအဝဲခံဂၤလီၤ, တဲပျး တဲခရံာ်ဟဲက့ၤလီၤဟါ ပဘၣ်သးဆံၣ်နၤယဲတဲ အဃိန့ၣ်နီၤ အဝဲန့ၣ် အဝဲတဲလီၤဒၣ်မံၤလီၤဒုဒီးကဲလၢပကွၢ်ဒီးမံၤနီၤ တဲဝဲဒီးပသ့ၣ်ညါလၢအကျိာ်တကဲးတကဲး, နန့ၣ် နသ့ၣ်ညါယကျိာ်တကဲးကဲး, နတဲဒၣ်ဒီးပကနၢ်ရှဲဒီးမး, အနၢ်ပၢၢ်အါလၢပှၤကညီလီၤမး မ့မ့ၢ်တၢ်လၢပယီၤတဒ့ဒံးအတကျၢၤ ပှၤဃါဃၢၤမးနကနၣ်ဝဲယဲ, ယၤနုာ်သံလီၤ, ဒီးမုၢ်ဒ့ကီၢ်ဖိယဘၣ်တဲဒီး ယမ့ၢ်ကွၢ်တၢ်န့ၣ်, အတဲအီၤ အဝဲကွၢ်လီၤဒီး အကွၢ်ဒီးအပှၤတဂၤ, လီၤခံဘျီဒီးအကွၢ်လီၤမီယၤန့ၣ်, အကွၢ်နၤလီၤန့ၣ်, လဲၤကွၢ်ကွၢ်ကွၢ်ပီၢ်ဝဲခံဂၤနီၤ, ယလီၤခံဘျီအကွၢ်နၤန့ၣ် အနးနံၤဒၣ်ယၤ, တၢ်တမံလၢၤဝဲ, ယဲယမံဒ်အံၤ အဝဲတမံလၢၤဝဲဘၣ်, ဘၣ်ဘျီလီၤခိၣ်စံ ပှၤယၤလၢခံနၣ်ရံၣ်, တၢ်ဆၢကတီၢ်ဒ်သိးဘၣ်မ့ၢ်နီၤ မ့ၢ် live ဖဲန့ၣ်ဒီးဖဲအံၤန့ၣ် ဘၣ်လၢ နတၢ်ဒုး နတၢ်ကၠီဒုးဟဲက့ၤကီး မုၢ်မုၢ်အ့မး အပဲဆီလီၤမ့တမ့ၢ်, ယဟဲက့ၤကီးသရၣ်မုၣ်မုၣ်ဘၣ်ဒီး ပှၤဆီယၤဘၣ်, လံအီၤဒီးယၤ ပသရၣ်မုၣ်မုၣ်ခံလီၤဒိလီၤလံဒီး, နတဲကလဲၣ်, အမ့ၢ်ဘၣ် အတဲဒၣ်တဘၣ်ဖီဆီညၣ်ရံၣ် ဖီညၣ်ထံန့ၣ်လီၤမ့ၢ်, အီၤဒီးအီၣ်လၢဆီညၣ်လဲၣ်လဲၣ် ဒီး ပဟဲက့ၤထံၣ်ဘၣ်သုဘျီဘျီ, ဟဲက့ၤထံၣ်ဘၣ်သုဒီး ပသးခုစ့ၢ်လီၤဝဲဒၣ်နာ်က့သ့ၣ်, ယမ့ၢ်တသ့ၣ်ညါ ဘျီဒ်ပမ့ၢ်တဲဝဲဒၣ်န့ၣ်, ဟဲဝဲဒၣ်န့ၣ် ပှၤဒ့မ့ၢ်, ကကွၢ်လၢ ယတဲလၢကွဲးဒီး အဝဲဒုးလဲၤက့ၤလီၤ ယတဲသးမူယဲက့ၤအိၣ်တကိးအံၤ, က့ၤအိၣ်တကိး, ယကဲအဝဲမုၢ်တဲယၤန့ၣ်, တဘျီဒုး, တဲလံ, အန့ၣ်န့ၣ် ယကကွၢ်တၢ်ကစီၣ်န့ၣ်, လၢခံဘျီဝဲကွၢ်ကွၢ်ကွၢ်ဒၣ်အံၤ, ဖိဒိၣ်မးဝဲဘျီဒုး ကဆွဲလီၤဒီးယၤလီၤန့ၣ်, မံဒံးအဝဲတမံလၢၤဘၣ်. ဘၣ်ဝဲကွၢ်တၢ်ကစီၣ် သ့ထီၣ်ကွၢ်ကွၢ်တဘျီတၢ်ခံနၣ်ရံၣ်, ဒီး နကွၢ်တၢ်ကစီၣ်လၢအဝဲန့ၣ် ပှၤအိၣ်လၢကီၢ်ချၢသ့ၣ်တဲတၢ်ကစီၣ် နဆိကမိၣ်ဒ်လဲၣ်. ဒီးပှၤဆိကမိၣ်ဒီး အမါတဲလီၤပှၤယဲ, ပှၤထံၣ်လီၤမး, လၢပယီၤဒီး ပသးအိၣ်လီၤဖဲဒီးမၤ ပှၤဘၣ်ဟ့ၣ်လၢ ဘၣ်သ့ဘၣ်ထုကဖၣ်လၢအဝဲသ့ၣ်အဂီၢ်လီၤ. မ့မ့ၢ်တၢ်လၢပဖိစ့ဖိဒ် တၢ်အိၣ်လၢဘဲကျိ တကဲတၢ်လၢပှၤတဲပှၤသ့ၣ်ညါနၤ, လၢ ကွၢ်လီၤကွၢ်လီၤဝဲ တဲကရဲကွၢ်လီၤ, ဒီးတညါပယီၤကျိာ်တလိၣ်ကွၢ် ဒီးပကနၣ်ဘၣ်လၢဒ်သိးနတဲလီၤန့ၣ် လၢပနၢ်ဟူဘၣ်မး, ပမ့ၢ်တကွၢ်ပတနၢ်ဟူဘၣ်ဒၣ်, ပှၤပယီၤတၢ်ဝဲတၢ်ဘၣ်မး, ခဲအံၤပမိၢ်ပပၢ်ဒၣ်အိၣ်ဒီးလၢကီၢ်ပယီၤ, ဟဲက့ၤဒီးတုၤတနီၤတုၤ, အိၣ်ဒီးပှၤတုၤ ဒီးတုၤကျါတတုၤ, ဒီးမ့ၢ်နကွၢ်နသီလီၤ, မ့ၢ်နကွၢ်သီလၢ အိၣ်လၢကၠီကံဘၣ်န့ၣ်, မ့ၢ်နကွၢ်သီပသဝီကပၤန့ၣ် က့ၤတဒ်မးလီၤကီၢ်န့ၣ်, တဲလၢတဂ့ၤက့ၤ, ပှၤဟဲထီၣ်တပူၤဘၣ် အိၣ်ဒံးတနီၤဒံး ကျဲပ့ၤ, နကနၣ်တၢ်ကစီၣ်န့ၣ်ဂ့ၤတမံၤဘၣ် မနုၤဃိလဲၣ် နမ့ၢ်တဟးဘၣ်က့ၤဘၣ်နာ်က့, နသ့ၣ်ညါမးတၢ်မၤသးဒ်လဲၣ်ဒ်လဲၣ်ဘၣ်န့ၣ် လၢခံလၢလာ်နမ့ၢ်ဟးဘၣ်က့ၤဘၣ်အီၤန့ၣ်, ဒ်သိးလၢပသဝီပူၤန့ၣ်, လဲၤသးလၢပသဝီပူၤန့ၣ်, ပမိၢ်ပပၢ်ပတနၢ်ဟူဘၣ်ကီးဘၣ်, ဒီးပမ့ၢ်ကနၣ်ဒ်သိးနတဲလီၤဒီး, ကီၢ်ပယီၤတၢ်မၤသးဒ်အံၤန့ၣ် အဃိသတးယကိးလီၤ ယမိၢ်ယပၢ်လၢတနံၤ ဟဲလီၤလၢယဒီပုၢ်ဝဲၢ်ကျါန့ၣ်, ယမိၢ်ယပၢ်ကျါ, အဝဲသ့ၣ်အိၣ်ဖဲလဲၣ် နမိၢ်ပၢ်သ့ၣ်န့ၣ်. လၢဒိၣ်ဘၣ်. အိၣ်တပူၤဃီလီၤ အဝဲဆဲကဲဝဲသဝီပသဝီယံၤ သုးက့တၢ်တဘ့ၣ်န့ၣ် ဖဲန့ၣ် အိၣ်ဘူးလီၤတၢ်ဖဲန့ၣ် ခဲအံၤလၢအဝဲဂီၤဒုးနၤတက့ၢ် ပခီလၢထံကျိပှၤကီၢ်ချံဒီးကတိၤပ့ၤ အဘျီတၢၣ်ပီၣ်ဒီးလူၤအခါဒၣ် တခါ ယမၤကပှၤသဝီဖိန့ၣ် ပှၤတဲဂၤဒံး ပှၤတဘျီဃီ ပှၤပျၢ်လီၤ ပှၤခးမ့ၢ်ခးဒ် ပသဝီဖိခံဂၤတခါန့ၣ် ပှၤတခးဘၣ် ပှၤပှၤဆံးမး မၤပျၢ်လီၤဝဲဒၣ် ပှၤမ့ၢ်ခးဝဲစ့ၢ်န့ၣ် တၢ်ကမၤကီမၤခဲညီဒီဒူၣ် ပှၤမၤကီၢ်တဲလီၤဒံးအဒုးနုာ်ညါလၢ ပှၤမၤသံအခံဂၤန့ၣ် လၢအစု ပှၤဒီးတူၢ်အစု ပှၤဒီးတူၢ်အစုအခီၣ် ဘျီဒ်န့ၣ်လၢဒီးခးမၤသံဒီးဝဲခံဂၤလၢလဲၤဖီၣ်လီၤဝဲဒၣ်လၢဒီခီၣ်ထံး မၤသံဝဲ မၤကီၢ်လၢလီၤဘၣ် လၢအဂၤတသံယသးန့ၣ် သံခုသးဒီး နသဝီလီၤ ကမၤသံတဲဝဲ အိၣ်ဘၣ်ဒိမၤသံကြီနီၤ မၤသံအဆူၣ်မ့ၢ်ကဲမဲာ် မ့ၢ်လၢဒီးဝဲမုၣ်ခီၣ်မ့ၢ်ဒီးတဲာ်ဝဲအကိးအကိးတဘူၣ်လၢၤ ပှၤတဘူၣ်ဒီးယတဲနၤဘၣ်ဆၢန့ၣ် ကွၢ်ဝဲဒ် ယမံတန့ၢ်က့ၤလၢၤ သးဘၣ်ဒိဧါ သးလီၤဘှံး လၢပသဝီပူၤလီၤ တၢ်လီၤ အကဲမၤသံမၤကလၢလီၤခံဒုတဂၤ မၤသံပှၤပျုၢ် အတပံကဲထီၣ်ဘၣ်လဲၣ် ပဟဲက့ၤဆ့ၣ်နီၤအူကလံၤလၢအံၤ ပျီဒိၣ်မး ကဲဒဲကွၢ်ဝဲယဲနီၤ အိၣ်လၢအမဲရကၤပျုၢ်တချုးအီၣ်တအိၣ်ဘၣ် အမ့ၢ် နၣ်ရံၣ်လဲၤချ့မးတနံၤတနံၤန့ၣ်ဧါ ပဆိကမိၣ်လၢပကဲဒိၣ်လဲၣ်လိၣ် မံမးတဘျဲဘၣ် တနၤမံ 3 နၣ်ရံၣ် ဟဲက့ၤဖဲန့ၣ် မံညါတနၤ 8 နၣ်ရံၣ် ပှၤအိၣ်လၢအမဲရကၤမံချ့ဘၣ် နယၤယဟးထီၣ်တၢ်မၤလီၤ ပန့ၣ်ကဟါ အဝဲန့ၣ် လဲၤလၢကီၢ်လၤသူကီၢ်ဒံး ကွၢ်နီၤမုၢ်ဂၤနီၤ မ့ၢ်လဲၤလၢကီၢ်လၤသူကီၢ်နီၤ လဲၤဟးလၢညါခါန့ၣ် လဲၤဖးယံာ်လံတခါန့ၣ် ဖဲန့ၣ်ခါတမၤ social media ဒံးဘၣ်ဘၣ်ယၤ အနီၢ်ကီၢ်န့ၣ် ယလဲၤဟးဖဲန့ၣ်ဘျီဝံၤ ယဟဲက့ၤဝဲန့ၣ် ယစးထီၣ်ပှၤသ့ၣ်ညါစးထီၣ်ယၤ အကဲဝဲဒၣ် COVID-19 လီၤန့ၣ် ဘျီပတဲလီၤကိးမုၢ်ဟါကိးမုၢ်ဟါအီၤဒီးပှၤသ့ၣ်ညါ ပစးထီၣ်ဖဲန့ၣ်ဒီး ယဖိစံးပၢ်ကွၢ်တၢ်ကစီၣ်စးဖဲ COVID-19 အိၣ်လၢဒၢးကီၢ်န့ၣ်ဒီး တၢ်မၤရိဝဲ for free မ့ၢ်နီၤကွၢ် တဂၤတဂၤ အလဲၤဃုအီၣ်ဘီဒီး ဟဲက့ၤကွၢ်တၢ်ကစီၣ် ဘျီ အဆၢဝဲ လံ အဆၢဝဲလံဒီး ဆၢတၢ်ကစီၣ်လံ ဆၢတၢ်ကစီၣ်န့ၣ် တၢ်ဟ့ၣ်ကွၢ်ဒိၣ်ဘၣ် ဆၢကစၢ်နီၤ အညါန့ၣ်တဲဆၢကစၢ် ပှၤမုၢ်ဂၤဒ်အဲၣ်လံဝဲထံၣ်လၢ ဘၣ်ဒီးကွၢ်တၢ်အီၣ်ဘူးအဒုးဒွၣ်တဂ့ၤအီၤ ပသ့ၣ်နီၣ်ကဒွၣ်ဂ့ၤဘၣ် အကတဲလၢ ပစံးပၢ်ကဆၢနၤဒံးမး နတဲဆၣ်ဝဲအနီၢ်ကီၢ်န့ၣ် မ့ၢ် ယဒိတၢ်ဂ့ၤဒိၣ်လၢအဝဲန့ၣ်လၢ တၢ်ဂီၤဖိမ့ၢ်လၢတၢ်ချၢလဲၣ် နဖျါဘီၣ်သံ လၢဖိကိၢ်ဂၤဂၤ နဖျါ နမ့ၢ်ကဲဒံး အတဲဘၣ် အတဲအဘျီဘျဲ ဖိကိၢ်န့ၣ် အမဲာ်ဖျါလဲၣ် ယကွၢ်န့ၣ် ဟဲက့ၤဘျီဒၣ်တၢ်စ့ဒီးဒ်သိးပတဲပဂၤလၢကီၢ်လါန့ၣ် အဝဲဟဲက့ၤဘျီဒ်ဒီးအံၤ ကွၢ်လၢ phone န့ၣ် လီၤဂာ်ကီၢ်လါ ဟဲက့ၤလၢ phone လီၤန့ၣ် တဖျါအါလၢကီၢ်လါ ပှၤညၣ်ဝါမးတလီၤကီၢ်လါ ပယီၤ ကီၢ်လါ ပှၤကညီကပြၤ ပှၤခရံာ်ဖိဝဲ ပှၤခရံာ်ဖိဝဲ ပှၤခရံာ်ဖိ ပှၤကွဲဘၣ်ယၤ ကမ့ၢ်စ့ၢ်ကီးဘီ ခဲမုၢ်ဆ့ၣ်ကလဲၤသးဝံၣ်တၢ် ပှၤဆိကမိၣ်တၢ်လၢယသးဝံၣ်တၢ်တသ့ဘၣ် ပှၤဆိကမိၣ်လၢယဝဲန့ၣ်ယဘါယွၤတသ့ဘၣ် နလဲၤဘါယွၤခဲမုၢ်ဆ့ၣ်နီၤ လဲၤနီၤ လဲၤကွၢ်နၤဝဲ လဲၤအီၣ်မ့ၤအသဲလိာ်ကွဲနၤလီၤ ပှၤဟ့ၣ်ဝဲတၢ်ခွဲးယာ်လီၤ ပလဲၤက့ၤ မ့ၢ်ဘၣ်စံးဘျုးလၢအဝဲက့ၤပတသ့ၣ်ညါလီၤပသးန့ၣ် အတဲဒၣ်ဒီးပှၤလီၤ တၢ်တပှၤမ့ၢ်က့ၤ တနီၤနီၤန့ၣ် အဝဲလၢကီၢ်ချၢဟဲက့ၤလီၤ တဲဒၣ်ဒီးပှၤတဲဒၣ်ဒီးပှၤလီၤ အသွံၣ်ဒိၣ်ယၤနီၤ လၢပတဲဒ်သိးနၤဒီး ယၤအံၤသွံၣ်ဒိၣ်တသ့ဧါယၤဂၤ ယဟးဘျီဒီး အဝဲန့ၣ် ပှၤကဆိကမိၣ်လၢနမံၤဒိၣ်သးဒိၣ်ဒီး နကဖျါတမံၤတတဲဘၣ် တမ့ၢ်ယဟးဝဲဒ်ပှၤထံၣ်အီၤတဲအံၤ လီၤဂာ်လၢယသ့ၣ်ညါနၤဖးယံာ်ကံလံ, ပတဲအလၢအဝဲန့ၣ် YouTube နာ်က့ ပတဲနံၤတဲအံၤ လၢတၢ်ချၢနာ်က့ဒ်လီၤမး ဒ်သိးပှၤတနီၤနီၤဒ် ဒိတၢ်ဂီၤဒ် ဆဲးလီၤအဲၣ်လီၤကွံတၢ်သ့မး လၢအနီၢ်ကီၢ်ကွၢ်ပှၤမဲာ်တမုာ်ဘၣ် အိၣ်တနီၤမ့ၢ်ဧါ, ဝဲပှၤဒ်တၢ်န့ၣ်မ့ၢ်ဘၣ်. တၢ်ပျံၤတၢ်ဆူၣ်ဝဲ ပဟဲက့ၤမးန့ၣ် ပှၤဘါယွၤလၢပဂီၢ်လဲၤလူၤတဲဒၣ် အါန့ၣ်ပလီၢ်သးတဲဒၣ် မနုၤသ့ၣ်ဘၣ်ယိၣ်နီၤ ပကမၤပှၤမံၤန့ၣ်တဲ လၢဒီး ပတမၤကမၣ်ပှၤညီနီတမံၤ ပှၤမ့ၢ်အဲၣ်ဒိးမၤသံပှၤဒီးမၤ ပသံတဘျီလီၤ. တဲဒ်မနုၤ ဟဲက့ၤဒီး အနီၢ်တဲလီၤတၢ်ကစီၣ် ယနီၢ်ဟဲက့ၤဘူးအသးပျံၤန့ၢ်တၢ်အဂီၢ်ညါ ပတဲဝဲလၢပှၤကညီ အိၣ်မူလၢခိၣ်ချၢပသံတၢ်တဘျီလီၤမ့ၢ်ဧါနီၤ, ပမ့ၢ်သံလၢပမံၤလၢအဂ့ၤဒီးပသးခုထီၣ်မ့ၢ်ဧါ. ဝဲန့ၣ် မ့ၢ်န့ၣ်ဒီး ဆၢကတီၢ်လဲၤထီၣ်လဲၤထီတၢ်ကီလီၤဘၣ်. ဒီးပဟးလၢလၢ်လီၤဟးလၢ်လီၤ လဲၤဖဲလဲၣ်ဖဲလဲၣ် ပှၤသ့ၣ်ညါခဲလၢာ်, လဲၤတံၢ်လၢဖဲလဲၣ်ဖဲလဲၣ် ပှၤသ့ၣ်ညါခဲလၢာ်. သရၣ်မုၣ်ပှၤသ့ၣ်ညါ တၢ်ပှၤကွၢ်တၢ်ကစီၣ်ပူၤဒီး သရၣ်မုၣ်ဂၤအံၤလီၤ ဒီးပှၤသ့ၣ်ညါလီၤ လဲၤက့ၤဖဲလဲၣ်ဖဲလဲၣ် နပရ့သးဒီဒူၣ် ဘၣ်လိၣ်ခိၣ်န့ၣ် မ်တပှၤတနီၤနီၤဒ်ဟဲ ကဟဲလၢနအိၣ်ဒ်အကတူၢ်ဝဲ တနီၤနီၤကတူၢ်ဝဲဒ် ဘၣ်သ့ၣ်ကဆိကမိၣ်ဝဲဒၣ်လၢ ကတဲဒီး ဟဲအီၤ မ့ၢ်ဝဲပှၤဒ် ပမ့ၢ်ဒီးပှၤကိး ဟဲလံ ဟဲလံ ဟဲထီၣ်လၢဖံ ကနၣ် ဆူလီၤခိၣ် ကနၣ်ဝဲကလုၢ်ဝဲအံၤနီၢ်ဟူပူၤ ဟဲတၢ် ဟဲတၢ် ဟဲလၢဖံ ကတၢၢ်လံနီၤ ပျီညါ ယက့ၤဟးလၢဘဲကျီၢ်န့ၣ် ယပျီညါနီၤ အဃိသတးန့ၣ် တလိၣ်တဲဘၣ် ယကွၢ်မုၢ်ကန့ၣ် အီၣ်မ့ၤတခါန့ၣ် ယကွၢ်လီၤက့ၤတၢ်အီၣ်စၢန့ၣ် ယသ့ၣ်နီၣ်ညါနီၤ အဃိသတးန့ၣ် ပှၤဘဲကျီၢ်တဖၣ်လၢယလဲၤအိၣ်ကိးနီၤ ယသ့ၣ်နီၣ်သ့ၣ်ဖးဒိၣ်ညါနီၤ ယမ့ၢ်က့ၤလၢခံန့ၣ် ယအဲၣ်ဒိးလဲၤဟးအိၣ်ကိးသုဒ် ယအဲၣ်ဒိးလဲၤအီၣ်သကိးမ့ၤဒ် အဃိန့ၣ် ယမ့ၢ်လဲၤန့ၣ်မ့ၢ်နီၤ သုမ့ၢ်ခံးယၤမ့ၢ် စ့န့ၣ် သုမ့ၢ်ရ့ယၤမ့ၢ်မုာ်မ့ၢ် ပှၤကညီဒ်တမ့ၢ်လၢပှၤကွၢ်ပှၤမုာ်ကိးဂၤဒဲးဘၣ် ကွၢ်ပှၤမ့ၢ်တမုာ်တလိၣ်ဘၣ် ပှၤလၢအကွၢ်ယၤမ့ၢ်မုာ်စဲန့ၣ် မ့ၢ်အဲၣ်ဒိးကိးဒုအီၣ်ယၤမ့ၤန့ၣ် တလိၣ်ဘၣ် ယကလဲၤအီၣ်မ့ၤထံၣ်နီၤ ကွၢ်လီၤညါတၢ်အီၣ်စဲန့ၣ် ဆီညါနီၤ ဘျီဒ်န့ၣ် ဘီချီကသူထံဒီး ဖိဆံးထံနီၤ ဒီးပဲနီၤ ကၢ်သ့ၣ်နီၣ်ဒဲကဝီၤဝံၤညါနီၤ သုသ့ၣ်နီၣ်ဒဲကဝီၤက့ဧါနီၤ အဝဲန့ၣ်တမ့ၢ်ဝဲဒၣ်လၢ ယက့ၤလီၤခဲအံၤဘၣ် ယက့ၤလီၤဝဲဒၣ်လၢအဝဲန့ၣ် September န့ၣ် သုနီၣ်ဘၣ်ဒ်မ့ၢ်ဧါ hello hello ယက့ၤလီၤလၢ September အဝဲန့ၣ် August ဒီး September October နီၤ နာ်က့ယလဲၤဟးလၢဘဲကျီၢ်ဖဲအံၤခါန့ၣ် ကဲဒၣ်လၢ September အပူၤမး ယက့ၤလီၤတုၤသီသီဝံၤ ပရဲၣ်ကျဲၤတၢ်လၢ ဖိဃဲကၠိဟံၣ်ဒွဲတၢ်လီၢ်တၢ်ကျဲသ့ၣ်မတၤသ့ၣ်ဝံၤတဘျီဃီန့ၣ် ယၤဒီးမုၢ်လ့န့ၣ် ပကိးထီၣ်လိာ်သးက့ ပလဲၤလီၤလၢဘဲကျီၢ်အံၤ တလဲၤသုဘူးနီတဘျီဘၣ် ယတဲနၤ ဘဲကျီၢ်န့ၣ် ပအိၣ်လၢမဲၢ်ရၤမိၢ်ခါန့ၣ်ယၤနီၤ အမံၤဒိၣ်ညါ ပအိၣ်လၢမဲၢ်ရၤမိၢ်န့ၣ် ပဟးတတုၤက့ၤတတုၤဘၣ်ညါ ပှၤတဲဘဲကျီၢ်န့ၣ်ယၤ အိၣ်ဒီးနၤလ့ဒၣ် နၤလ့မုၣ်တနီၤဒ် ပှၤတဲဘၣ်သးလဲၤညါ နာ်က့ဘဲကျီၢ်န့ၣ် အိၣ်ဒီးလံာ်စီဆှံကၠိဖးဒိၣ် အိၣ်ဒီးကၠိဒိၣ်ကၠိထီအံၤနီၤ လၢပအိၣ်လၢဒဲကဝီၤဖိဂီၢ်န့ၣ်နီၤ မ့ၢ်ဝဲဒၣ်ဒ်သိး လီၤဂာ်ဝဲဒၣ်ဒ်သိးဝ့ၢ်ဖးဒိၣ်တခါလီၤနီၤ ဘၣ်သးလဲၤတုၤညါနီၤ နာ်က့သ့ၣ်လဲၤတတုၤဘၣ်နီၤ ပအိၣ်လၢဒဲကဝီၤခါန့ၣ် ပဟးထီၣ်က့ၤလီၤတသ့ဘၣ်နီၤ လၢတၢ်ဂ့ၢ်အါမံၤမးနီၤ ဘၣ်ဆၣ်ဒီးယက့ၤလီၤဟးတုၤဘၣ်တဘျီညါအံၤန့ၣ် ယသူၣ်မံသးမုာ်နီၤ ပှၤလၢအသ့ၣ်ညါယၤအိၣ်ဒီဒူၣ်ဒီး ယအဲၣ်ဒိးဟးကတိၤသကိးတၢ်ဒီးပှၤလၢအသ့ၣ်ညါယၤကိးဂၤလီၤ ဘၣ်ဆၣ်ဒီးတၢ်ဆၢကတီၢ်တအါဘၣ်မးနီၤ နာ်က့ယလဲၤအိၣ်ကိးပှၤတုၤလီၤတဂၤခံဂၤ ယလဲၤအီၣ်ဘၣ်သကိးမ့ၤ တဲဘၣ်သကိးတၢ်န့ၣ်န့ၣ် မုာ်သပှၢ်လီၤ အဃိသတးန့ၣ် မုၢ်ဂၤသ့ၣ် သရၣ်သမါ မိၢ်ပၢ်ဒီပုၢ်ဝဲၢ်သ့ၣ်လၢယက့ၤလီၤထံၣ်ဘၣ်သ့ၣ်တဖၣ်နီၤ ယသ့ၣ်နီၣ်ဘၣ်အဝဲသ့ၣ်ကိးဂၤဒဲးလီၤ video သ့ၣ်အိၣ်တ့ၢ်ဒံးလၢ ဘၣ်ဃးလၢယက့ၤဟးလၢဘဲကျီၢ်န့ၣ် ယကပာ်ထီၣ်န့ၢ်ကဒီးသုခဲမုၢ်ဆ့ၣ်ဒံးနီၤ အဝဲန့ၣ်လၢ September ဒီး October အပူၤ ဖဲလၢယက့ၤလီၤဟးလၢယိၤကီၢ်ခါမးနီၤ လၢအပူၤကွံာ်တနံၤအပူၤ go back in Thailand သရၣ်မုၣ် you go back in Thailand, yes. အဝဲန့ၣ်လၢ 2022 September October ဖဲန့ၣ်မး ယအိၣ်လၢယိၤကီၢ်ပူၤ ဒီးယဟးဝ့ၤဝီၤ ယလဲၤတုၤဘၣ်လၢဘဲကျီၢ်ဒီး ယလဲၤဟးအိၣ်ကိးဘၣ်အဃိန့ၣ် သ့ၣ်နီၣ်ဘၣ်ပှၤဘဲကျီၢ်ဒိၣ်မး သ့ၣ်နီၣ်ဘၣ်ပှၤဘဲကျီၢ်ဖိကိးဂၤဒဲးလီၤ. သ့ၣ်နီၣ်ဘၣ်လဲၤအီၣ်သကိးဘၣ်မ့ၤနီၤ ဘၣ်ယဟၢဖၢလီၤဘဲညါနီၤ ယကွၢ်လီၤ video ခါန့ၣ် ယ ယဘၣ်သးက့ၤအီၣ်ဂၤဒီးမ့ၤ ယအိၣ်တကဲလၢၤဘၣ်နီၤ. အဃိသတးန့ၣ် ပှၤလၢအဘဲကျီသ့ၣ်တဖၣ်နီၤ သ့ၣ်နီၣ်သုကိးဂၤဒဲးလီၤ. မ့ၢ်လဲၤဟါလၢခံန့ၣ် ကိးအီၤဒုးအီၣ်လိာ်သးမ့ၤက့နီၤ, သးပ့ၤနီၣ်လိာ်သးတဂ့ၤနီၤ. Okay, တၢ်ဘျုးဒိၣ်မး, အဝဲအံၤန့ၣ်မ့ၢ်ဝဲဒၣ် video လၢယဟ့ၣ်ခီဟ့ၣ်နီၤသု ဒီးတနံၤညါအံၤတၢ်မၤသးလီၤဆီအိၣ်ဝဲဒၣ်အါမးအဃိသတးန့ၣ် အိၣ်ခိးဒိကနၣ်ဝဲဒၣ် live လၢယက share ဒၣ်တၢ်မၤသးလီၤဆီကသံၣ်သရၣ်လၢအမၤပူၤဖျဲးဒၣ်ပှၤသးသမူလၢကဘီယူၤပူၤ, ဒီးပှၤဂၤန့ၣ် အနီၣ်လီၤဝဲဒၣ်ကါလၢကလးနီၤ, အပ့ၢ်န့ၣ် 200 ဘျဲၣ်နာ်က့ အဖိမါတသံဘၣ်နာ်က့ ဘၣ်မနုၤဃိအနီၣ်လီၤဝဲလဲၣ်, ဒီးအဂၤတမံၤန့ၣ် လၢမ့ၣ်အူလီၤတကျၢၤအဂ့ၢ်မ့ၢ်ဂ့ၤ, ဒီးကတဲပျးသုစ့ၢ်ကီး ပှၤလၢအ run ဝဲဒၣ် funeral house နီၤ, ဒ်သိးပအိၣ်လၢထံလီၢ်ကီၢ်ပူၤန့ၣ် ပမ့ၢ်သံန့ၣ် ဒူသဝီဒီးပလဲၤခူၣ်လီၤသကိးလီၤ, မ့ၢ်အမဲရကၤဒ်တမ့ၢ်ဘၣ်နီၤ, နဘၣ်လဲၤလၢ funeral house ဒီးအဝဲသ့ၣ်ရဲၣ်ကျဲၤဒီးကတဲာ်ကတီၤဝဲဒၣ်ဒီး အဝဲန့ၣ် ဘၣ်ဃးလၢတၢ်ခူၣ်လီၤန့ၣ် အဝဲမၤစၢၤဝဲဒၣ်မး, ဒီးပှၤဒူၣ်န့ၣ် အဒိးတဲာ်ဝဲဒၣ်ပှၤကညီအသံဆၢန့ၣ် အကုာ်ဒီးအဆါအီၣ်ဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤ. အဃိန့ၣ် အိၣ်ခိးဒိကနၣ် ဟ့ၣ်ယၤ thumbs up ကွဲးလီၤ comment share ဝဲဒၣ် video ဝဲအံၤအါအါ, သုမ့ၢ်အိၣ်ဝဲဒၣ်လၢဘဲကျီန့ၣ် comment လီၤလၢအဖီလာ်နီၤ. အဝဲန့ၣ် ပှၤဘဲကျီဖိသ့ၣ်တဖၣ်နီၤ အဲၣ်ဘၣ်သုကိးဂၤဒဲးလီၤ, သ့ၣ်နီၣ်ဘၣ်သုဒိၣ်မး, မိၣ်သးက့ၤဟးအိၣ်ကိးသုခါဆူညါဒ်နီၤ, အဝဲန့ၣ်တၢ်ဘျုး အိၣ်ခိးဒိကနၣ်.